ဆၢကတီၢ်ဖဲအပူၤကွံာ်တဘျီ ယံာ်ဒုးယံာ်ထီၣ်တစဲးလံ, ယထံၣ်လိာ်ယသးဒီးသကိးတဂၤ ဘၣ်ပကတူၢ်လိာ်သကိးတၢ်, ဘၣ်ယတဲအီၤလၢ ပတီအူ ပအိၣ်ဖဲတီအူ ပဘၣ်ဆိၣ်ဂ့ၤဖးဒိၣ်ညါ, ပမ့ၢ်ထိၣ်သတြီၤလၢတၢ်လီၢ်အဂၤန့ၣ် ပတကွၢ်ဆၢၣ်မဲာ်ဘၣ်, တၢ်ကီတၢ်ခဲ တၢ်လၢအလီၤပျံၤလီၤဖုးဒိၣ်ဒိၣ်မုၢ်မုၢ်ဘၣ်. ဘၣ်မနုၤလဲၣ်စိ ပအိၣ်ဘၣ်မုာ်မုာ်ခုၣ်ခုၣ်, ပအီၣ်ကုးအီပှဲၤဒီးပှၤတီအူဖိသ့ၣ်တဖၣ်န့ၣ် ပထံၣ်လၢ ဟးထီၣ်ဟးလီၤဒ်အညီနုၢ်အသိးလီၤ. အဝဲတဲယၤ နသ့ၣ်ညါဧါ, ဘၣ်ဃးတီအူန့ၣ် သဘောင်တၢ်ကတိၤအိၣ်ဝဲဒၣ် တောင်ငူခေတ်ပျက် တမနက်, အဃိသတးတၢ်လၢတီအူန့ၣ် နီတစုကဘၣ်တၢ်နးတၢ်ဖှီၣ်ထီဘိန့ၣ်တအိၣ်ဘၣ်ဒဲး, မ့ၢ်တၢ်ကီတၢ်ခဲမ့ၢ်ဟဲအိၣ်ထီၣ်နာ်က့န့ၣ် မ့ၢ်ဒၣ်တစိၢ်တလီၢ်လီၤဒဲး အဝဲတဲယၤ. ဆၢကတီၢ်နၣ်ရံၣ်ခဲအံၤ ယအဲၣ်ဒိးလၢပကအုၣ်ပသးဒူဒူကိးဂၤဒဲးလီၤ. တမ့ၢ်တီနံလၢသဘောင်အတၢ်ကတိၤဘၣ်, တမ့ၢ်တီနံလၢတၢ်ဘၣ်ဆၢၣ်ဘၣ်တီၢ်ဘၣ်, မ့ၢ်ဒၣ်ထဲကစၢ်ယွၤအတၢ်အဲၣ်တၢ်ကွံ, အတၢ်ကဟုကယာ် အတၢ်သးကညီၤပှၤ အိၣ်ပိာ်မၤစၢၤပှၤအဃိသတးဒီး ပပူၤဖျဲးဒီးတၢ်ကီတၢ်ခဲ ပအိၣ်ဘၣ်မုာ်မုာ်ခုၣ်ခုၣ်, ပအီၣ်ဘၣ်အီဘၣ်ဂ့ၤဂ့ၤဝါဝါ, ဒီးတုၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပအိၣ်ဘၣ်လၢအခီၣ်ထံးမဲာ်ညါ ပရ့ဘၣ်လီၤပသးသကိးဒီးအီၤအဃိသတးန့ၣ် အဝဲန့ၣ်အလီၢ်အိၣ်ဝဲဒၣ်လၢ ပကဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤထီဘိတဘိယူၢ်ဃီန့ၣ်လီၤ. ဒီးလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးလၢသးဒီဖျၢၣ် ယစံးဘျုးဘၣ်ကစၢ်ယွၤ ဒိၣ်ဒိၣ်အါအါ လၢယဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤ ပာ်မူဒံးယၤ, ဒီးယကဟဲဆၢထၢၣ်ဘၣ်လၢတၢ်မဲာ်ညါဒ်အံၤ ခီဖျိလၢ ပှၤဘၣ်မူဘၣ်ဒါဒ်သိး ပစံးတၢ်အသိးဒ်သိး ပတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပတၢ်အိၣ်ဖှိၣ်အနဲၣ်ရွဲၣ်သရၣ်မုၣ်မ့ၢ်ဂ့ၤ လၢဟ့ၣ်ယၤတၢ်ပျဲလၢ ယကဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိသတး ယစံးဘျုးဘၣ်အဝဲသ့ၣ်, ယစံးဘျုးဘၣ်ကစၢ်ယွၤ, ဒီးဆၢဂ့ၤဆၢဝါဘၣ်အဝဲသ့ၣ်လၢ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကဘၣ်ဘျုးဘၣ်ဖှိၣ်လၢကစၢ်ယွၤဒိၣ်ဒိၣ်အါအါ, ဃုာ်ဒီး ပှၤဒိကနၣ်တၢ်ဖိလၢလီၢ်ယံၤလီၢ်ဘူးခဲလၢာ်ခဲဆ့, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ယတၢ်ဆၢဂ့ၤဆၢဝါသုအဆိန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ တၢ်ကစီၣ်လၢယကဟ့ၣ်ခီဟ့ၣ်နီၤန့ၣ် ယတပာ်လီၤအခိၣ်တီလီၤတံၢ်လီၤဆဲးဘၣ်. ဘၣ်မနုၤလဲၣ်န့ၣ် ဖဲယဖးဘၣ်တၢ်ဂ့ၢ်တခါလၢအကွဲးဝဲဒၣ် The Seven Principles of the Eagles အခါန့ၣ် ယတၢ်ဆိကမိၣ်ဆှၢယၤဆူလဲၣ်န့ၣ် ဆှၢယၤဆူ တၢ်ဆၢကတီၢ်လၢကစၢ်ယ့ၣ်ၡူးခရံာ်ဟးစံၣ်တဲၤတဲလီၤတၢ်အခါ ပသ့ၣ်ညါကိးဂၤဒဲးလီၤ. တၢ်လၢကစၢ်ယ့ၣ်ၡူးခရံာ်အဝဲမ့ၢ်ဟးစံၣ်တဲၤတဲလီၤတၢ်န့ၣ် အဝဲဟ့ၣ်တၢ်အဒိတဖၣ်န့ၣ် မ့ၢ်ဒၣ်ထဲတၢ်လၢ ဒ်သိးဖီဖိသ့ၣ်တဖၣ် တၢ်မ့ၢ်တၢ်လၢပနၢ်ပၢၢ်ညီန့ၣ်လီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ တၢ်အိၣ်ဝးတရံးပှၤန့ၣ် ဟ့ၣ်ပှၤတၢ်မၤလိဒီးပကဘၣ်မၤလိန့ၣ်လၢ တၢ်လၢအအိၣ်ဝးတရံးပှၤသ့ၣ်တဖၣ်အအိၣ်န့ၣ်လီၤ. ယသ့ၣ်နီၣ်စ့ၢ်ကီးယပၢ်အတၢ်ကတိၤတဘျီလၢတဲဝဲဒၣ် လောကမှာတဲ့ ဆရာသုံးပါးရှိတယ်တဲ့။ သင်ဆရာ၊ မြင်ဆရာ၊ ကြားဆရာတဲ့။ သင်ဆရာန့ၣ်မ့ၢ်ဝဲဒၣ် မိၢ်ပၢ်ဒီးသရၣ်သမါလၢအတဲလိနဲၣ်လိပှၤဒ်သိးပကအိၣ်ဒီးတၢ်သ့ၣ်ညါ, မြင်ဆရာအီၤန့ၣ်မ့ၢ်တၢ်လၢပထံၣ်ဒီးပဖးဘၣ် ဒီးဟ့ၣ်ပှၤတၢ်မၤလိဟ့ၣ်ပှၤတၢ်သ့ၣ်ညါ, ကြားဆရာအီၤန့ၣ်မ့ၢ်တၢ်လၢပနၢ်ဟူလၢပှၤတဲဘၣ်ပှၤမ့ၢ်ဂ့ၤ, ပှၤတဂၤတဂၤဒီးတဲဒီးပနၢ်ဟူမ့ၢ်ဂ့ၤ, မ့ၢ်ကဲထီၣ်တၢ်ဘျုးတၢ်ဖှိၣ်မၤလိလၢပဂီၢ်န့ၣ် အဝဲန့ၣ် ကြားဆရာန့ၣ်လီၤ. ဒီးတဟါညါအံၤန့ၣ် ယသးအိၣ်လၢပကမၤလိသကိး တၢ်ဂ့ၢ်လၢပကကွၢ်လိသကိးထိၣ်တကလုာ်လၢအမ့ၢ် The Eagle ပကစံးတ့ၢ်မးလၢလံာ်ကြီကြၢး, ဘၣ်ဆၣ်မ့ၢ်ကဖဲပသရၣ်မုၣ်ဖးန့ၣ် လံာ်စီဆှံတဲပှၤလၢ လံာ်ဧိၤတြၤဧိၤ, လံာ်ဧိၤတြၤဧိၤ စံးတၢ်န့ၣ် မ့ၢ်တၢ်ကတိၤတခါလၢ အသဃံးလီၤအသး ပကစံးဒ်သိးတၢ်ကတိၤဒီမိၢ်ဖးမ့ၢ်ဧါတဲတဘၣ်. ဘၣ်မနုၤလဲၣ်စိ ဒ်သိးတၢ်ကတိၤလၢတၢ်ဘျုးတၢ်ဖှိၣ် တၢ်ဘူၣ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ ဟဲသးသဃဲၤသဃဲၤဒ်န့ၣ်စ့ၢ်မ့ၢ်အိၣ်. အဃိသတးန့ၣ် ခဲအံၤစ့ၢ်ကီး ပှၤလၢအပျိာ်အကွဲးထီၣ်ခိ အကွဲးကျိာ်ထံဂ့ၤလံာ်စီဆှံလၢပှၤကညီကျိာ်န့ၣ် သူဝဲတၢ်ကတိၤလၢ လံာ်ဧိၤတြၤဧိၤလီၤ. ဘၣ်ဆၣ်လၢကလၤဝါအလံာ်စီဆှံအံၤန့ၣ် တဲဝဲဒၣ် the eagle, မ့မ့ၢ်လၢ ပယီၤလံာ်စီဆှံအံၤန့ၣ် ပသရၣ်ယူဒၤသၣ်အဝဲ တဲဝဲဒၣ်လၢ ရွှေလင်းတၢ် ကိးမုၢ်ဝဲအမံၤတဲ ရွှေလင်းတၢ်. အဃိသတးန့ၣ် တဟါညါအံၤ ပကကွၢ်ဆိကမိၣ်သကိး the eagle အဂ့ၢ်, ဘၣ်မနုၤလဲၣ်စိ ဖဲယဖးဘၣ် The Seven Principles of the Eagle အခါန့ၣ် ယန့ၢ်ဘၣ်တၢ်မၤလိဒီး ယအဲၣ်ဒိးလၢဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲသ့ၣ်မး, ဒီးယနာ်လၢပှၤတနီၤနီၤကဖးဘၣ်စ့ၢ်ကီးဝဲလီၤ. ဒီးယအဲၣ်ဒိးဃ့ကညးဆိဒီပုၢ်ဒီဝဲၢ်လၢအဖးဘၣ်ဝဲတနီၤ အတၢ်ထံၣ်မ့ၢ်တလီၤပလိာ်ဘၣ်ဖုးအသးဒီးယၤအီၤန့ၣ် ပာ်တ့ၢ်မးလၢ ယတၢ်နၢ်ပၢၢ်န့ၣ်ထီၣ်ဘးထဲထဲ ယကတဲတဟါညါအံၤ အဃိသတးလီၤန့ၣ်မး, အဃိသတးန့ၣ် ဝံသးစူၤနၢ်ပၢၢ်ဘၣ်ယၤတက့ၢ်န့ၣ်မး, အဝဲန့ၣ်မ့ၢ်တၢ်ဃ့ကညးဆိစ့ၢ်ကီး ဒီပုၢ်ဝဲၢ်တနီၤန့ၣ်လီၤ. ဒီးအဝဲပှၤကွဲးတၢ်အီၤန့ၣ် ကွဲးဝဲဒၣ်နွံဘီ, ဘၣ်မနုၤလဲၣ်ဆိလၢအခိၣ်တီကဒၣ် အဝဲကွဲးဝဲန့ၣ် ယကဟံးန့ၢ်ဒၣ်ထဲလွံၢ်ဘီလီၤ. ဘၣ်မနုၤလဲၣ်ဆိ ခီဖျိလၢတၢ်ဆၢကတီၢ်အဃိသတး တၢ်အဆိကတၢၢ်တဘီန့ၣ် တချုးလၢပလဲၤဒံးဆူတၢ်အဆိကတၢၢ်န့ၣ် ယအဲၣ်ဒိးတဲဖျါတစဲးဒ်အံၤ, တၢ်လၢ လံာ်ကြီကြၢ်, မ့ၢ်ကတဲလၢလံာ်အိၣ်တြၤမး, ပျဲယသူလၢလံာ်ကြီကြၢ်, ဘၣ်မနုၤလဲၣ်ဆိ လၢလံာ်စီဆှံပူၤလၢကလၤဝါကျိာ်န့ၣ် ကွဲးဒၣ် the eagle လီၤ. အဃိသတးန့ၣ် လံာ်ကြီကြၢ်သ့ၣ်တဖၣ်အမျိုးစိတ် ဒ်သိးလၢ အမျိုးစိတ်န့ၣ်အိၣ်ဝဲဒၣ် 60 ဘျဲၣ်, တၢ်လၢလံာ်အမျိုးစိတ်န့ၣ် the species of the eagles အိၣ်ဝဲဒၣ် 60 ဘျဲၣ်. ဒီးယဆိကမိၣ်လၢ သရၣ်လၢအကွဲးကျိာ်ထံက့ၤတၢ် တဲဝဲလၢလံာ်ကြီကြၢ်န့ၣ်လီၤ. ကအဲၣ်ဒိးတဲဝဲကလုာ်မ့ၢ်ပစံးဒၣ်ကလီၤဒိမ့ၢ် လံာ်ပီၣ်တ့ဧါ လံာ်မနုၤဒ်န့ၣ် စ့ၢ်မ့ၢ်တကွဲးဖျါဝဲဘၣ်, ကွဲး ခီပညီအဲၣ်ဒိးကတဲဝဲလံာ်ကီၢ်ဖု ကီၢ်မျိုးဒဲး. အဃိသတးန့ၣ် လံာ်တဖၣ်အတၢ်အိၣ်မူ အတၢ်သကဲးပဝးန့ၣ် အမျိုးအိၣ်အကလုာ်ကလုာ်ဘၣ်ဆၣ်နာ်က့ ယဆိကမိၣ်ယနာ်လၢ အဝဲသ့ၣ်မ့ၢ်အလုၢ်အလၢ်အတၢ်အိၣ်မူအတၢ်အိၣ်သးန့ၣ် တလီၤဆီကဲၤဆီလိာ်သးဘၣ်, ကမ့ၢ်ဒၣ်တၢ်ဒ်သိးသိးလီၤအဃိသတး အဝဲသ့ၣ်မ့ၢ်ကွဲးဖျါဝဲတၢ်ဂ့ၢ်ဝဲအံၤန့ၣ်လီၤ. ဒီးတၢ်အဆိကတၢၢ်တဘီလၢယအဲၣ်ဒိးလၢပကမၤလိတၢ်န့ၣ် မ့ၢ်တၢ်မနုၤလဲၣ်န့ၣ် တၢ်အီၣ်, တၢ်အီၣ်, တၢ်စံးဝဲဒၣ်လၢအသံပာ်စၢၤဘၣ်, တအီၣ်တၢ်လၢအအုၣ်သံကျၢ်သံဒ်သိး စီၤပၤဃးဒီးလီၤကတၢ်သ့ၣ်တဖၣ်ဘၣ်. အဝဲသ့ၣ်တဖၣ်န့ၣ် အီၣ်တၢ်လၢအမၤန့ၢ်ဝဲသီသီဒ်ပတဲလၢ်လၢ်ဆးဆး ဒ်န့ၣ်စ့ၢ်မ့ၢ်လီၤ. အဃိသတးန့ၣ် လၢပတၢ်အိၣ်မူပူၤန့ၣ် ပလိၣ်ဘၣ်ဒ်သိးပကအိၣ်ဒီးနီၢ်ခိတၢ်ဂံၢ်တၢ်ဘါလၢလၢပှဲၤပှဲၤလၢအကြၢးဝဲဘၣ်ဝဲဒီးပှၤန့ၣ် ပလိၣ်ဘၣ်တၢ်အီၣ်တၢ်အီလၢအဂ့ၤ, တၢ်အီၣ်တၢ်အီလၢအကဆှီ, တၢ်အီၣ်တၢ်အီလၢအန့ၢ်ဂံၢ်န့ၢ်ဘါပှၤ, အဝဲန့ၣ်မ့ၢ်တၢ်တခါလၢအရ့ဒိၣ်ကီးန့ၣ် ပသ့ၣ်ညါကိးဂၤဒဲးလီၤ. ဘၣ်မနုၤလဲၣ်ဆိ ပမ့ၢ်လဲၤလၢ ပမ့ၢ်အိၣ်တဆူၣ်ဘၣ် ပမ့ၢ်လဲၤလၢ ကသံၣ်သရၣ်အိၣ်န့ၣ် ကသံၣ်သရၣ်ကတဲပှၤလီၤ. တဘၣ်အီၣ်တၢ်ဝဲန့ၣ်တဂ့ၤ, တဘၣ်အီၣ်တၢ်ဝဲန့ၣ်တဂ့ၤ. အဝဲန့ၣ်ပသ့ၣ်ညါခီဖျိဒ်လဲၣ်ဆိ ခီဖျိလၢပအီၣ်တၢ်အီတၢ်အဃိသတးန့ၣ် တဟ့ၣ်ထီၣ်တၢ်ဂံၢ်တၢ်ဘါလၢပက့ၢ်ပဂီၤလၢတၢ်ကိညါပူၤသ့ၣ်တဖၣ်န့ၣ် အအိၣ်ကအိၣ်ဝဲ, မ့တမ့ၢ်ဒီးပအီၣ်လုၢ်ကိလုၢ်ကပၤတလၢကဲၤဆီဘၣ်ဒီး ပက့ၢ်ပဂီၤလၢတၢ်ကိညါပူၤသ့ၣ်တဖၣ်န့ၣ် ဘၣ်ဟံးမူဒါအါဘၣ်ဒီးဟးဂီၤဝဲအဃိသတး ဒ်န့ၣ်စ့ၢ်မ့ၢ်ကဲထီၣ်အသးတၢ်ဆူးတၢ်ဆါ အဃိသတးန့ၣ် ထီဘိန့ၣ် ပကဘၣ်အိၣ်လၢပလီၢ်ပသး, ပကဘၣ်တိၢ်ထံပသးဒီးပလီၢ်ပသးလၢ ဃုထၢတၢ်အီၣ်တၢ်အီန့ၣ်လီၤ. ယသ့ၣ်နီၣ်တဘျီ ယတခွါတဂၤ အဝဲမ့ၢ်ဖုအလံၤခွါထဲတဂၤဧိၤလီၤ. အဖုအီၤန့ၣ် သရၣ်ဖးဒိၣ်တဂၤ မံၤဟူသၣ်ဖျါလၢ တၢ်သးခုကစီၣ်လၢကီၢ်ပယီၤပူၤဒီဘ့ၣ်လီၤ. ဒီးအဝဲန့ၣ်အဖုအဲၣ်အီၤဒိၣ်မး, ဒီးအဝဲန့ၣ်အသးစဲလၢတၢ်အိၣ်သံးတစဲးတစဲး, ဘီယသံကွၢ်အီၤ နအိၣ်ဒၣ်န့ၣ် အဖုတသ့ၣ်ညါဧါ, အဖုတတဲနၤတၢ်နီတမံၤဧါ. အဝဲတဲယၤဒီး အဖုတဲသးဒီး လံၤခွါဒီး နတဘၣ်ကွၢ်လိစီၤပၤဃးဒီးအီၣ်တၢ်အုၣ်သံကျၢ်သံတဂ့ၤ. နဘၣ်ကွၢ်လိထိၣ်ဘျံးဘျီ, နဘၣ်ထိၣ်ဘျံးဘျီန့ၣ် အဝဲတအီၣ်တၢ်လၢဟီၣ်ခိၣ်လိၤဘၣ်ဒီး အဝဲအီၣ်တၢ်လၢမူကပိာ်လိၤထဲတၢ်အကဆှီတဖၣ်လီၤ. အဝဲတဲ ယသ့ၣ်နီၣ်ဘၣ်ဆၣ် အခဲအံၤ အဖုယီၤ အလံၤခွါယီၤတအိၣ်လၢၤနီတဂၤဘၣ်မး. တၢ်ဝဲန့ၣ်ပာ်ဖျါတၢ်မနုၤလဲၣ်ဆိယင် ပနီၢ်ခိပလိၣ်ဘၣ် တၢ်အီၣ်တၢ်အီလၢအကြၢးဝဲဘၣ်ဝဲဒီးပှၤ ဒ်သိးပကန့ၢ်ဘၣ်နီၢ်ခိတၢ်ဂံၢ်တၢ်ဘါ. လံာ်စီဆှံပူၤပထံၣ်ဘၣ်လၢစီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် ဃုထၢဝဲတၢ်အီၣ်လၢအကြၢးဝဲဘၣ်ဝဲဒီးအဝဲသ့ၣ်တဖၣ်အဃိသတး အဝဲသ့ၣ်တဖၣ်အိၣ်ဒီးက့ၢ်ဂီၤလၢအဂ့ၤ အိၣ်ဒီးဂံၢ်ဘါလၢအလၢပှဲၤနးန့ၢ်ပှၤဂၤလီၤ. လံာ်စီဆှံပာ်ဖျါဝဲဒ်န့ၣ် ပသ့ၣ်ညါကိးဂၤဒဲးလီၤ. အဃိသတးန့ၣ် ကစၢ်ယွၤအကလုၢ်ကထါလဲၤစံးဘၣ်ပှၤ, သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, သုမၤတၢ်မနုၤတမံၤလၢ်လၢ်မ့ၢ်ဂ့ၤ, မၤလၢယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. အဃိသတးန့ၣ် လၢပနီၢ်ခိတၢ်ဂံၢ်ဘါကအိၣ်လၢလၢပှဲၤပှဲၤလၢအကၢကီၢ်ဒီးပှၤအဂီၢ်န့ၣ် တၢ်အရ့ဒိၣ်မ့ၢ်လၢပကဘၣ်ဃုထၢတၢ်အီၣ်လၢအကြၢးဝဲဘၣ်ဝဲဒီးပှၤန့ၣ်လီၤ. ဒ်န့ၣ်အသိးစ့ၢ်ကီး နီၢ်သးတခီပၤလဲၣ်. နီၢ်သးတခီပၤစ့ၢ်ကီး ဒ်သိးပကအိၣ်ဒီးနီၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ် ပလိၣ်ဘၣ်နီၢ်သးအတၢ်အီၣ်လၢအမ့ၢ်ကစၢ်ယွၤအကလုၢ်ကထါန့ၣ်လီၤ. ပသ့ၣ်ညါကိးဂၤဒဲး ဖ ဖဲကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်အသီ 40 ဝံၤန့ၣ် ဘၣ်တၢ်လ့ပစီလၢမုၣ်ကီၤလံၢ်, ပမ့ၢ်တဲလၢ ပတၢ်ကတိၤမုၢ်ဆ့ၣ်မုၢ်ဂီၤစိၤ မုၣ်ကီၤလံၢ်န့ၣ် အဝဲသ့ၣ်ညါဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ်ကသးဝံၤလီၤ. ဘၣ်အဝဲဒုးတဲဝဲဒၣ်ဒီး ဒုးကဲထီၣ်လၢၢ်လၢကိၣ်ဒီး ဒ်န့ၣ်စ့ၢ်မ့ၢ် ကစၢ်ယ့ၣ်ၡူးခရံာ်န့ၣ်တဲအီၤဒ်လဲၣ်, တၢ်ကွဲးအသး, တၢ်ကွဲးအသး ပှၤကညီန့ၣ် ကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢတၢ်လၢအဟဲထီၣ်လၢ ယွၤအထးခိၣ်လီၤ. အဝဲန့ၣ်ဖျါစ့ၢ်ကီးဝဲဖဲမးသဲ အဆၢဒိၣ် 6 အဆၢဖိ 6 ဖဲန့ၣ်စ့ၢ်ကီးလီၤ. မ့ၢ်ကမၣ်ဒီးဝံသးစူၤယၤ ဒီးကစၢ်ယ့ၣ်ၡူးခရံာ် အတၢ်ကတိၤလၢပှၤကညီန့ၣ် ကမူဝဲထဲကိၣ်တမ့ၢ်ဘၣ်န့ၣ် လၢစီၤမိၤၡ့အခါစိၤခါနာ်က့ စီၤမိၤၡ့တဲစ့ၢ်ကီးလီၤ. စီၤမိၤၡ့န့ၣ် တချုးလၢပှၤအံၣ်စရ့လးဖိဆၢနုာ်လီၤလၢ ကီၢ်တၢ်စံးပာ်အပူၤအခါန့ၣ် အဝဲသိၣ်လီၤသီလီၤဝဲ တဲလီၤဝဲ ဒုးသ့ၣ်နီၣ်ထီၣ်က့ၤဝဲလၢကစၢ်ယွၤအကလုၢ်ကထါဒီး တဲစ့ၢ်ကီးဝဲ ပှၤကညီန့ၣ် ကမူထဲကိၣ်တမ့ၢ်ဘၣ်, မ့ၢ်လၢတၢ်လၢအကဟဲထီၣ်လၢကစၢ်ယွၤအထးခိၣ်န့ၣ်လီၤ. အဝဲန့ၣ် ပထံၣ်ဘၣ်လၢ စီၤမိၤၡ့ဒီးကစၢ်ယ့ၣ်ၡူးခရံာ် အဘၢၣ်စၢၤန့ၣ် တၢ်ဘၢၣ်စၢၤန့ၣ် တၢ်ဖးယံာ်ညါ, ပှၤကူၣ်ဘၣ်ကူၣ်သ့တနီၤန့ၣ် ကွဲးဝဲဒၣ် အိၣ်ဝဲ 42 စိၤဒီး 42 generations ဒီးအဝဲသ့ၣ်မူဒွးတယာ်ဝဲလၢအနံၣ်ဟီန့ၣ်ဒီး ကအိၣ်ဝဲဒၣ် round about 1600 နီၤ, 1600 ပတ်ဝန်းကျင်လောက်ဒီး အဝဲသ့ၣ်မူဒီး တနီၤဒွးဝဲန့ၣ် အတၢ်အိၣ် 1500 ဘျဲၣ်. တၢ်လၢ တၢ်အနံၣ်ဘၢၣ်စၢၤအိၣ်ထဲလဲၣ်ထဲလဲၣ်တမ့ၢ်တၢ်အရ့ဒိၣ်ဘၣ်. တၢ်လၢယအဲၣ်ဒိးစံးန့ၣ်မ့ၢ် ကစၢ်ယွၤအကလုၢ်ကထါလၢစီၤမိၤၡ့အစိၤခါ, ကစၢ်ယွၤအကလုၢ်ကထါလၢ ကစၢ်ယ့ၣ်ၡူးခရံာ်အစိၤခါ မ့ၢ်တၢ်ဒ်လီၢ်လီၢ်လီၤ. ဒီးလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် လၢပဝဲအဂီၢ်န့ၣ် လံာ်စီဆှံစ့ၢ်ကီးပာ်ဖျါန့ၢ်ပှၤလီၤ. အဃိသတးန့ၣ် ကစၢ်ယွၤအကလုၢ်ကထါလၢအမ့ၢ်နီၢ်သးအတၢ်အီၣ်တၢ်အီန့ၣ် မ့ၢ်ဝဲတၢ်တခါလၢ အရ့ဒိၣ်ဒီးမ့ၢ်ဝဲတၢ်တခါလၢ ပကြၢးဒိးန့ၢ်ဘၣ်ကိးဂၤဒဲးန့ၣ်လီၤ. ပသ့ၣ်နီၣ်လီၤ လၢအပူၤကွံာ် ပစံးတၢ်ကျိာ်ခံနံၣ်မး လၢ COVID ကဲထီၣ်သီသီအခါန့ၣ် ပတဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟဲဘါယွၤလၢသရိာ်ပူၤဘၣ်. ဖဲန့ၣ်အခါ ယသ့ၣ်နီၣ်သရၣ်ဒိၣ်အဲၣ်လီၤလၢအတၢ်ကတိၤတဘီတဲဝဲဒၣ် ကွၢ်ဒဲး တၢ်ဆၢကတီၢ်မ့မ့ၢ်ယံာ်ယံာ်ဒ်အံၤန့ၣ် ပှၤသးကစၢၢ်ဆၢလၢတၢ်ဘူၣ်တၢ်ဘါ ပှၤကအဲၣ်ဒိးဘါဘူၣ်ထူဘါယွၤန့ၣ် ကစှၤလီၤလီၤ အဝဲတဲဒၣ်န့ၣ် ယကနၣ်ကစၢ်ယွၤကဟ့ၣ်အီၤတၢ်ထံၣ်စိ ဒီးကစၢ်ယွၤကကတိၤသွံတၢ်ဒီး ဘၣ်မနုၤအဝဲမ့ၢ်ပှၤတဂၤလၢအပာ်စီဆှံသးထီဘိလီၤစိၤ ကစၢ်ယွၤကဒုးနဲၣ်အီၤကျဲ ကကတိၤသွံတၢ်ဒီးယဖိခွါစီၤအဲၣ်လီၤလးဧၢ, အဝဲအံၤနမူနဒါလီၤနီၤ, နမူနဒါလီၤ, မ့တမ့ၢ်န့ၣ် နတၢ်အိၣ်ဖှိၣ်ဖိပှၤစူၢ်က့ၤနာ်က့ၤတၢ်သဘၣ်န့ၣ် ကလီၤဒိလီၤဘှးလၢကစၢ်ယွၤအကလုၢ်ကထါလီၤ. အဃိသတးန့ၣ် အဝဲအိၣ်ဒီးတၢ်ထံၣ်စိဒီးကျဲးစၢးဝဲဒၣ် ဒီးမၤသကိးတၢ်ဒီးပှၤအါဂၤမၤသကိးတၢ်ဒီးအီၤ, ဒီးပသ့ၣ်ညါဘၣ်လၢ စးထီၣ်လၢဖဲန့ၣ်ကတည်းက တုၤလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ကိးဆၢကတီၢ်ဒဲး ပသရၣ်ဒိၣ်ဒီးပှၤမၤသကိးတၢ်သ့ၣ်တဖၣ်န့ၣ် တလီၤဖျဲးလီၤဟိလၢတၢ်ဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါဘၣ်. တနံၤတမျိုး တဘျီတမျိုး အဝဲ ကွဲဝဲသရၣ်သမါလၢလီၤဘူးလီၤယံၤ ဒ်သိးကဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးပှၤအါဂၤလၢတၢ်လီၢ်ဖဲအံၤအီၤလၢ တၢ်လီၢ်အယံၤလၢထံဂီၤထံယံၤကီၢ်ဂၤလဲၣ်, ပဘူၣ်သကိးဘါသကိးဘၣ်တၢ်ယွၤ, အဝဲန့ၣ်မ့ၢ်ပတၢ်အိၣ်ဖှိၣ်သရၣ်သရၣ်ဒိၣ် ဒီးအသကိးတဖၣ်အတၢ်ကျဲးစၢး လၢဒ်သိးပသုတလီၤဘှး ပသုတလီၤဒိလၢ ကစၢ်ယွၤအကလုၢ်ကထါလၢမ့ၢ်နီၢ်သးအတၢ်အီၣ်အဃိန့ၣ်လီၤ. အဃိသတးဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပဟံးန့ၢ်တၢ်ဆၢကတီၢ်လၢ ပကွၢ် phone ဒီနံၤဒီနၤ ပဂဲၤလိာ်ကွဲ games ဒီနံၤဒီနၤ တၢ်တလီၤဘှံးလီၤတီၤပသးဘၣ်. ထဲတနၣ်ရံၣ်ဖိ ပကအိးထီၣ်ကွၢ်သရၣ်ဒိၣ်အ Zoom အ live stream န့ၣ်မ့ၢ် ကလီၤဘှံးထဲလဲၣ်. ဝံသးစူၤပာ်သူၣ်ပာ်သးဒီး ပဝဲဒၣ်လၢ အကွၢ်ဝဲတဘျီတခီၣ်ဆၢန့ၣ် ကြၢးကွၢ်အါထီၣ် ကြၢးမၤလိအါထီၣ် ကြၢးဟံးန့ၢ်အါထီၣ်ကစၢ်ယွၤအကလုၢ်ကထါ ပဝဲဒၣ် ဘၣ်သ့ၣ်သ့ၣ်နၤယၤပဝဲဒၣ်တနီၤနီၤန့ၣ် ပတအိးထီၣ်ကွၢ်နီတဘျီကအိၣ်ကစ့ၢ်ကီး ပဝဲဒၣ်လၢအတကွၢ်နီတဘျီန့ၣ် ပကဟံးထီၣ် ဒီးပကကွၢ် ထဲတနၣ်ရံၣ်ဖိလီၤ. ပကဟံးန့ၢ်တၢ်ဆၢကတီၢ်ဒီး ဟံးန့ၢ်နီၢ်သးအတၢ်ဂံၢ်ဒါန့ၣ် မ့ၢ်ဝဲဒၣ်ပဝဲဒၣ်ကိးဂၤဒဲးလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ယသ့ၣ်နီၣ် ယသ့ၣ်လိဖိသၣ် ဆံးဖိဆၢကလီၤဝါ ဒီးတချုးလၢ ယသ့ၣ်လိန့ၢ်အဝဲသ့ၣ်မူဒီးကစၢ်ခရံာ်အတၢ်ထုကဖၣ် လံာ်စီဆှံအဆၢဖိတဖၣ်လၢကလၤဝါကျိာ်, တချုးလၢယစးထီၣ်တၢ်သ့ၣ်လိဘၣ်န့ၣ် ယမၢအဝဲသ့ၣ်တဖၣ်ရူးကစၢ်ခရံာ်အတၢ်ထုကဖၣ်ဒီး လံာ်စီဆှံအဆၢတဖၣ်လၢကလၤဝါကျိာ်ဝံၤမး ယစးထီၣ်န့ၢ်အီၤတၢ်သ့ၣ်လိ, ဒီးဖဲအပူၤကွံာ်န့ၣ် ယသ့ၣ်လိအဝဲသ့ၣ်မူဘၣ်ဃးလၢ daily activities, ဘၣ်ယမၢယဟ့ၣ်လီၤ homework ယတဲအီၤဟဲကွဲး my daily activities, ဒီးဟဲကွဲးဝဲကစီဒီကိးဂၤဒဲးလီၤ. ဖဲတၢ်သ့အိၣ်ဒီးအီၤန့ၣ် ဒ်သိးအဝဲသ့ၣ်မူအပတီၢ်အသိးန့ၣ် ဟဲကွဲးဝဲ, ဒီးယဖးကွၢ်န့ၣ် တအါဒၣ်တၢ်တက့ၢ်မး, အါဂၤန့ၣ် အဝဲကွဲးဝဲဒၣ်ဒီး I take rest, I watch phone, I take rest, I watch phone ဆိဒီး ယဆိကမိၣ်မ့ၢ်မ့ၢ်အမၤကီတၢ်မနုၤပဲာ်ပဲာ်ပာ်ပာ်ဘၣ်ဘၣ်တဲ I take rest လဲၣ် ယတသ့ၣ်ညါဘၣ်. ဘၣ်ဆၣ်နာ်က့လၢအကျါတဂၤမး လီၤလီၤဆီဆီ အဝဲလၢအကတၢၢ်ဖိန့ၣ်ကွဲးဝဲဒၣ်ဒီး I say the Lord's Prayer before I go to bed အဝဲကွဲးဝဲဒ်န့ၣ်. အဃိသတးန့ၣ် တၢ်ဝဲန့ၣ်ဒုးသ့ၣ်နီၣ်ထီၣ်ယၤတၢ်မနုၤလဲၣ်န့ၣ် ပဝဲဒၣ်မိၢ်ပၢ်သ့ၣ်တဖၣ်စ့ၢ်ကီး ပမူပဒါအိၣ်လၢပကဘၣ်ဟ့ၣ်ပဖိပလံၤသ့ၣ်တဖၣ်လၢ နီၢ်သးအတၢ်အီၣ် ဒ်သိးအဝဲသ့ၣ်တဖၣ်ကဒိၣ်ထီၣ်စ့ၢ်ကီးလၢ ကပှဲၤဒီးနီၢ်သးအဂံၢ်ဘါန့ၣ် အဝဲသ့ၣ်တဖၣ် ပကဘၣ်ဟ့ၣ်အီၤလၢနီၢ်သးအတၢ်အီၣ်လၢမ့ၢ်ကစၢ်ယွၤအကလုၢ်ကထါန့ၣ် လၢလၢပှဲၤပှဲၤလီၤန့ၣ် အဝဲမ့ၢ်တၢ်အ ဒီးတၢ်ခံဘီတဘီန့ၣ် မ့ၢ်ဝဲတၢ်မနုၤလဲၣ်ဆို တၢ်မၤကွၢ် test တၢ်စံးဝဲဒၣ်လၢ လံာ်ကြီကြာ်အမိၢ်တဖၣ်န့ၣ် တချုးလၢ ဖဲအဖါဟဲရ့အီၤအဆၢကတီၢ်န့ၣ် အဝဲတတူၢ်လိာ်ဝဲတဘျီဃီဘၣ်. အဝဲမၤကွၢ်ဝဲအတုၤဝံၤမး အဝဲတူၢ်လိာ်ဝဲဒၣ်ဒီး မၤကွၢ်ဝဲဒ်လဲၣ်န့ၣ် အဝဲယူၤလီၤလၢဟီၣ်ခိၣ်လိၤဘီ ဟံးန့ၢ်ဝဲသ့ၣ်ဒ့ဃ့တဒ့, ဘီက့ၤယူၤထီၣ်ကဒါက့ၤဆူတၢ်လီၢ်အထီ, ဘီတ့ၢ်လီၤဝဲသ့ၣ်ဒ့ဃ့န့ၣ်, ဒီးဖဲန့ၣ်အဆၢကတီၢ်န့ၣ် တချုးလၢသ့ၣ်ဒ့ဃ့လီၤတံၢ်တုၤလၢဟီၣ်ခိၣ်လိၤအခါန့ၣ် အဖါတဘ့ၣ်န့ၣ် လူၤမၤန့ၢ်က့ၤဝဲသ့ၣ်ဒ့ဃ့ဒီး ဟဲက့ၤစိာ်က့ၤဝဲဆူအမိၢ်အိၣ် ဒီးအမိၢ်န့ၣ်ဟံးန့ၢ်သ့ၣ်ဒ့ဃ့ဘီ ယူၤထီၣ်ထီန့ၢ်ကဒီးအလီၢ်, ဘီတ့ၢ်လီၤကဒီးဝဲ, ဒီးအဖါန့ၣ်လူၤမၤန့ၢ်ကဒီးဝဲ, မၤဝဲဒ်န့ၣ်တဘျီဘၣ်တဘျီတဘျီဘၣ် တုၤလၢတၢ်လီၢ်အထီကတၢၢ်လၢ အဝဲသးမံလံလၢ အဖါတဘ့ၣ်န့ၣ် မၤန့ၢ်သ့ၣ်ဒ့ဃ့အတၢ်သ့တၢ်ဘၣ်န့ၣ် အဖီခိၣ်န့ၣ် အဝဲသးမံလံမး အဝဲတူၢ်လိာ်ဝဲဒၣ်ဒီး အဃိသတးန့ၣ် အါစုအါဘျီလၢပတၢ်အိၣ်မူပူၤနာ်က့ ပဘၣ်တၢ်မၤကွၢ်ပှၤအိၣ် တချုးလၢ ပနုာ်တၢ်မၤ ပပတံထီၣ်တၢ်မၤန့ၣ် ပဘၣ်တၢ်မၤကွၢ်ပှၤလၢ ပကြၢးဒီးတၢ်မၤအံၤဧါ, တကြၢးဒီးတၢ်မၤအံၤဧါ. ဒီးလၢပတၢ်မၤအပူၤစ့ၢ်ကီး အါစုအါဘျီ ပခိၣ်ပနၢ်သ့ၣ်တဖၣ်ကမၤကွၢ်ပှၤ အကလုာ်ကလုာ်အမျိုးမျိုးလၢကျဲအဘိဘိလီၤ. ကၠိဖိသ့ၣ်တဖၣ်စ့ၢ်ကီး ဘၣ်တၢ်မၤကွၢ်အီၤလၢခီဖျိတၢ်ဒိးစဲး တုၤဒၣ်လဲာ်လၢ ပှၤဒီတၢ်အဲၣ်တီသ့ၣ်တဖၣ်နာ်က့ မၤကွၢ်လီၤအသးကအိၣ်အီၤလီၤ. ဖဲန့ၣ်အခါ ဒီပုၢ်ဝဲၢ်သ့ၣ်ဧၢ, ပမ့ၢ်ဘၣ်တၢ်မၤကွၢ်ပှၤန့ၣ် မ့ၢ်ပှၤမၤကွၢ်ပှၤတဂၤန့ၣ် ကသးမံစ့ၢ်ကီးလၢပဖီခိၣ်ဧါန့ၣ် အဝဲန့ၣ်အိၣ်လၢပကဘၣ်ကွၢ်ထံဆိကမိၣ်လီၤက့ၤပသးန့ၣ်လီၤ. စီၤအၤဘြၤဟၣ် ဘၣ်တၢ်မၤကွၢ်အီၤလၢကလုၢ်ထီၣ်အဖိခွါထဲတဂၤဧိၤလီၤ. ပသ့ၣ်နီၣ်သရၣ်ဒိၣ်တဲတဘျီတခီၣ် သးပၢ်န့ၣ် သးဒီပုၢ်ဝဲၢ်အိၣ်ဂၤ 10 ပှၤဃ့ တဂၤမးသးပၢ်ဟ့ၣ်တကဲဘၣ်. စီၤအၤဘြၤဟၣ်အဖိခွါထဲတဂၤဧိၤလီၤနီၤ ကစၢ်ယွၤဃ့အီၤ အဝဲ ဒ်ကစၢ်ယွၤတဲအီၤအသိးမၤဝဲ. စီၤယိၤဘး ဘၣ်တၢ်မၤကွၢ်အီၤလၢ တၢ်လီၤမုၢ်လီၤမၢ်ဒီးအီၤခဲလၢာ်လၢတနံၤဃီအတီၢ်ပူၤ, တၢ်ဆူးတၢ်ဆါဘၣ်အီၤနးနးကလဲာ် လၢတူၢ်တသ့တူၢ်တပှဲၤဘၣ်. ဘၣ်ဆၣ်သနာ်က့ အဝဲသ့ၣ်မူအတၢ်နာ်ကစၢ်ယွၤန့ၣ် ဂၢၢ်ကျၢၤဝဲ တကဒံကဒါဝဲနီတစဲးဘၣ်. ဒီပုၢ်ဝဲၢ်သးဘိသ့ၣ်ဧၢ, ဖဲယဲၢ်မိၤၡ့အဆၢဒိၣ် 8 ဆၢဖိ 2 န့ၣ် တဲဝဲဒ်လဲၣ်န့ၣ် ပမ့ၢ်ဖးကွၢ်န့ၣ် ပကသ့ၣ်ညါလီၤ. စီၤမိၤၡ့တဲဘၣ်ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤမၤကွၢ်ပှၤလၢဒုးထံၣ်ပှၤ တၢ်ကီတၢ်ခဲသ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ် တၢ်မနုၤအိၣ်လၢပသးကံၢ်ပူၤလဲၣ်. ဖဲပကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါ ပကဘၣ်ပာ်လီၤပသး အိ ကစၢ်ယွၤမၤကွၢ်ယၤ, ပကဘၣ်အိၣ်ဒီးတၢ်နာ်တုၤလီၤထီၣ်ဘး အဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤလီၤ. မ်ပသုတမ့ၢ်ပှၤလၢအကဒူးကဒ့ၣ်တၢ်လၢကစၢ်ယွၤအလိၤ, မ်ပသုတမ့ၢ်ပှၤလၢအပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီ, တၢ်ဂ့ၢ်သၢဘီတဘီန့ၣ် တၢ်ကျဲးစၢးဟးထီၣ်လၢ ပသးမုာ်အိၣ်အလီၢ်, တၢ်ကျဲးစၢးဟးထီၣ်လၢပသးမုာ်အိၣ်အလီၢ်. တၢ်စံးဝဲလၢ လံာ်ကြီကြၢ်သ့ၣ်တဖၣ်န့ၣ် အဝဲ အဆၢကတီၢ်ဘၣ်လၢကဒံၣ်လီၤန့ၣ် အဖါန့ၣ်လူၤဃုဝဲဒၣ်သ့ၣ်ဒ့သ့ၣ်တဖၣ် သ့ၣ်ဒ့ဃ့သ့ၣ်တဖၣ်ဒီး လဲၤတ့ဝဲအသွံၣ်လၢ လ့ဖးထီအခံလၢ လ့ပတီၢ်ဖီခိၣ် အဝဲဃုဝဲသ့ၣ်ဒ့ဘီ ကျဲၤလီၤဝဲတ့ဝဲအသွံၣ်ဝံၤတဘျီန့ၣ် ဃုန့ၢ်ကဒီးတၢ်ဆှုၣ်အဒ့သ့ၣ်တဖၣ် ဃုန့ၢ်တၢ်ဆှုၣ်အဒ့ဝံၤဒီး ဟဲက့ၤကျဲၤလီၤဝဲလၢသ့ၣ်ဒ့အဖီခိၣ် လၢဘီတၢ်ဆှုၣ်အဖီခိၣ်န့ၣ် အဝဲဃုန့ၢ်ကဒီးသ့ၣ်ဒ့ဘီ ကျဲၤလီၤကဒီး ဘီဃုကဒီးတၢ်ဆှုၣ်မၤဝဲဒၣ် သ့ၣ်ဒ့တကထၢ တၢ်ဆှုၣ်တကထၢ သ့ၣ်ဒ့တကထၢ တၢ်ဆှုၣ်တကထၢဒ်န့ၣ် တ့ဝဲအသွံၣ်န့ၣ် မၤဝဲဒ်န့ၣ်ဝံၤမး အဝဲသ့ၣ်မူဃုန့ၢ်ဝဲဒၣ်နီၣ်လၢအကပုာ်ဖိသ့ၣ်တဖၣ်ဘီ ဟဲက့ၤမၤဘၢဝဲဒၣ် တၢ်ဆှုၣ်သ့ၣ်တဖၣ်န့ၣ် ဝံၤမး ထဲလီၤဝဲဒၣ်အဆှုၣ်ကပုာ်ဖိသ့ၣ်တဖၣ်ဘီ အဝဲမၤကပုာ်ဝဲ အသွံၣ် အန့ၣ်မးအမိၢ်တဖၣ်ဒံၣ်လီၤဖဲန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် လံာ်ကြီကြၢ်အမိၢ်န့ၣ် ဒံၣ်လီၤဝံၤဃုဖးထီၣ် ဖးထီၣ်ဒီး ဆၢကတီၢ်ဘၣ်လၢကသိၣ်လိအဖိလၢကယူၢ်ဘီန့ၣ် အဝဲမၤဒ်လဲၣ်န့ၣ် အဝဲနီၣ်ဟးထီၣ်ကွံာ်အဖိလၢအသွံၣ်ပူၤ ဘၣ်ဆၣ် လံာ်ဖိသ့ၣ်တဖၣ်န့ၣ် ပျံၤတၢ်ဝဲက့ၤဃ့ၢ်နုာ်လၢအသွံၣ်ပူၤလီၤ. အမိၢ်ဒုးဟးထီၣ်ဖဲလဲၣ်တဘျီ အဝဲက့ၤဃ့ၢ်နုာ်လီၤ. စၢၤစၢၤအမိၢ်န့ၣ်မ့ၢ် အဝဲဟံးထီၣ်ကွံာ်ဝဲတၢ်အကပုာ်တဆၢန့ၣ်ခဲလၢာ်ခဲဆ့ ဘီဖဲအဖိန့ၣ်က့ၤဃ့ၢ်နုာ်ခါ ဖဲဟံးကွံာ်ဝဲခဲလၢာ်ခဲဆ့ဒ်န့ၣ်ဝံၤန့ၣ် တၢ်ဆှုၣ်တဆၢဖျါထီၣ်မး, တၢ်ဆှုၣ်တဆၢဖျါထီၣ်ဘီ ဖဲလံာ်ဖိသ့ၣ်တဖၣ်က့ၤနုာ်အခါန့ၣ် ဘၣ်ဆဲးလၢတၢ်ဆှုၣ်ဘီ အတၢ်ဆါဘၣ်အီၤဘီ တအိၣ်လၢၤလၢအသွံၣ်ပူၤဘၣ်ဟးထီၣ်လီၤ. ဒီးအဝဲသ့ၣ်မူကတဲာ်လိအဖိလၢ ကယူၢ်လီၤန့ၣ် နီၣ်လီၤတဲာ်ကွံာ်အဖိလၢလ့ဖီခိၣ်ဆူတၢ်ဖီလာ်န့ၣ်, ဖဲန့ၣ်အဆၢကတီၢ်န့ၣ် အဖါတဘ့ၣ်န့ၣ် အဝဲတချုးတုၤလၢလံာ်ဖိသၣ်လီၤတဲာ်တုၤလၢဟီၣ်ခိၣ်အခါန့ၣ် အဝဲလူၤမၤန့ၢ်က့ၤဝဲဒီး ဟဲက့ၤတီက့ၤဝဲလၢအဒံးဆှံဖီခိၣ်ဘီ ဟဲက့ၤဆှၢက့ၤဝဲဆူအမိၢ်အိၣ်, ဒီးအဝဲမၤန့ၢ်ဝဲ ဒ်န့ၣ်တဘျီဝံၤတဘျီ တဘျီဝံၤတဘျီဒီး လၢခံန့ၣ် ထိၣ်ဖိန့ၣ်သ့ၣ်ညါထီၣ်လၢ လံာ်ဖိန့ၣ်သ့ၣ်ညါထီၣ်လၢဝၤထီၣ်အဒံးဆှံဒီး ကယီကယီန့ၣ် အဝဲသ့ၣ်မူယူၤသ့ဒ်သိးအသကိးအဂၤသ့ၣ်တဖၣ်အသိးဒီး န့ၢ်ဘၣ်ဝဲဒၣ်တၢ်အိၣ်မူအသီလၢအယူၤသ့ဒ်သိးအသကိးသ့ၣ်တဖၣ်အသိးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ထံန့ၣ် မ့တမ့ၢ်လၢအဝဲသ့ၣ်မူ စူးကွံာ်အလီၢ်အမုာ်လၢအသွံၣ်ပူၤ မ့တမ့ၢ်ဘၣ်လၢအမိၢ်ဒုးဟးထီၣ်အီၤလၢ အသွံၣ်ပူၤဒ်န့ၣ်ဘၣ်န့ၣ် အဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်အိၣ်မူအသီလၢအကယူၤသ့ဘၣ်. အဃိသတးဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပကကွၢ်ထံဆိကမိၣ် ကစၢ်ယ့ၣ်ၡူးခရံာ်စူးကွံာ်လီၢ်မုာ်လၢမူခိၣ်ထးဒီး ဟဲလီၤတူၢ်တၢ်လၢ တၢ်နးတၢ်ဖှီၣ်လၢထူၣ်စုညါအလိၤန့ၣ် လၢတၢ်ဂ့ၢ်တၢ်မနုၤလဲၣ်. လၢအဝဲအကစၢ်အဃိဧါ, မ့တမ့ၢ်လၢမတၤအဃိလဲၣ်. မ့ၢ်လၢပဝဲဒၣ်နၤဒီးယၤ တၢ်မိၣ်အိၣ်ဒၣ်ပသးလၢ တၢ်လီၤမုာ်ဘၣ်ပှၤလၢပမၤတၢ်ဒဲးဘးသ့ၣ်တဖၣ်အလီၢ်အဃိသတး ကစၢ်ယ့ၣ်ၡူးခရံာ်အဲၣ်ဒိးမၢလၢပဟးထီၣ်ဖဲန့ၣ်ဒီး အဝဲဟဲထူၣ်တူၢ်သံသး တူၢ်တၢ်နးတၢ်ဖှီၣ်လၢထူၣ်စုညါအလိၤလီၤ. အလီၢ်အိၣ်ဝဲဒၣ်လၢပကဘၣ်ကွၢ်ထံဆိကမိၣ်လီၤက့ၤပသး ဒီးကျဲးစၢးယူၢ်ထူးထီၣ်ကွံာ်ပသးလၢတၢ်လီၢ်လၢ အတဂ့ၤတဝါလၢပအဲၣ်ဒိးမၤတၢ်အၢတၢ်သီ အိၣ်ဝဲဒၣ်အကလုာ်ကလုာ်အမျိုးမျိုးသ့ၣ်တဖၣ်န့ၣ်အပူၤ, ဒီးသ့ၣ်နီၣ်ပီၢ်ယၢ်လီၤက့ၤသး သုးဘူးက့ၤပသးဆူ ကစၢ်ခီၣ်ထံးမဲာ်ညါ ဒီးအိၣ်မူက့ၤဒ်သိးအကလုၢ်ကထါန့ၣ် မ့ၢ်တၢ်လၢပဘၣ်ကွၢ်ထံဆိကမိၣ်တခါစ့ၢ်ကီးန့ၣ်လီၤ. ပှၤ presenter အစီအစဉ်တင်ဆက်သူ မံၤဟူသၣ်ဖျါ Steve Harvey ပကသ့ၣ်ညါလီၤ ပဝဲဒၣ်အါဒၣ်တက့ၢ်. အဝဲတဲဝဲဒ်လဲၣ်န့ၣ် Take yourself out from your comfort zone, take yourself out from your comfort zone န့ၣ် အဝဲတဲဝဲဒ်န့ၣ် ပကဘၣ်ထုးထီၣ်ကွံာ်ပသးလၢတၢ်လီၢ်လၢပအဲၣ်ဒိးအိၣ်မုာ်အလီၢ်န့ၣ်လီၤ. ပမ့ၢ်ဟးထီၣ်ကွံာ်လၢဖဲန့ၣ်မး တၢ်ဆီတလဲကအိၣ်သး, တၢ်ဆီတလဲကအိၣ်မ့ၢ်အိၣ်မး တၢ်လဲၤထီၣ်လဲၤထီကအိၣ်, တၢ်လဲၤထီၣ်လဲၤထီမ့ၢ်အိၣ်မး ပသးသမူအပူၤန့ၣ် တၢ်မၤနၢၤကအိၣ်လီၤ. အဝဲတဲဝဲဘၣ်ပှၤဒ်န့ၣ်လီၤ. အဃိသတးဒီပုၢ်ဝဲၢ်သးဘိသ့ၣ်ဧၢ, ပဝဲဒၣ်တဂၤစုာ်စုာ် ပကအိၣ်ဒီးတၢ်လီၢ်လၢပအဲၣ်ဒိးအိၣ်မုာ်အလီၢ်ကအိၣ် တဂၤတမျိုး တဂၤတမျိုးလီၤ. လၢအကြၢးဝဲဘၣ်ဝဲအိၣ် လၢအတကြၢးဝဲဘၣ်ဝဲအိၣ်လီၤ. မ့မ့ၢ်ဘၣ်ဖုးလၢအတကြၢးဝဲဘၣ်ဝဲသ့ၣ်တဖၣ်န့ၣ် ဝံသးစူၤ ပကကျဲးစၢးယူၢ်ထူးထီၣ်ကွံာ်ပသး, ဒီးဒ်သိးပကန့ၢ်ဘၣ်က့ၤ တၢ်အိၣ်မူလၢအသီန့ၣ် မ်ပကသုးဘူးက့ၤပသးဆူ ကစၢ်ခီၣ်ထံးမဲာ်ညါန့ၣ်မ့ၢ် တၢ်ဂ့ၢ်သၢဘီတဘီလၢ ယအဲၣ်ဒိးပာ်ဖျါခဲအံၤန့ၣ်လီၤ. ဒီးတၢ်အကတၢၢ်တဘီန့ၣ် မ့ၢ်တၢ်မနုၤလဲၣ်န့ၣ် တၢ်ဟံးန့ၢ်တၢ်ဆၢကတီၢ်ကစုဒုလၢတၢ်လီၢ်ခူသူၣ်, တၢ်ဟံးန့ၢ်တၢ်ဆၢကတီၢ်ကစုဒုလၢတၢ်လီၢ်ခူသူၣ်, တၢ်စံးဝဲလၢ လံာ်ကြီကြာ်သ့ၣ်တဖၣ်န့ၣ် ဖဲအသးပှၢ်ထီၣ်န့ၣ် အဂံၢ်အဘါလၢစၢ်လီၤ. ဒီးအဝဲသ့ၣ်တဖၣ်န့ၣ်သ့ၣ်ညါဝဲဒၣ်လၢ အဒံးဆ့အဆူၣ်သ့ၣ်တဖၣ်န့ၣ် အဂံၢ်အဘါစၢ်လီၤ. ဝံၤဒီး ဟိရံၣ်ဟိရ့ဒ်န့ၣ်စၢ်မ့ၢ် ဒီးစိာ်ကဖီထီၣ်က့ၤအီၤဆူတၢ်ဖီခိၣ် ဒ်သိးလၢအသးစၢ်ခါန့ၣ်တသ့လၢၤဘၣ်. အဃိသတးန့ၣ် အဝဲသ့ၣ်ဘၣ်သ့ၣ်သ့ၣ်ကအိၣ်ဒီးတၢ်သူၣ်လီၤဘှံးသးလီၤဘှံး ဖဲအထံၣ်လံာ်ကြီကြာ်အသးစၢ်သ့ၣ်တဖၣ်ယူၤဝ့ၤဝီၤအခါန့ၣ် အဝဲသ့ၣ်တဖၣ်ကအိၣ်ဒီးတၢ်သူၣ်ဆံးသးဆံးစ့ၢ်ကီး. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်မူမၤဒ်လဲၣ်န့ၣ် ဃုန့ၢ်ဝဲဒၣ်တၢ်လီၢ်ခူသူၣ်တခါလၢလ့ဖးထီအခံန့ၣ် လဲၤအိၣ်ဝဲဖဲန့ၣ်ကစုဒုလီၤ. ဘၣ်ဃးတၢ်ဂ့ၢ်ဝဲအံၤစ့ၢ်ကီး ပသရၣ်ဒိၣ် ဟ့ၣ်တၢ်ကစီၣ်တဘျီတဘျီ ပနၢ်ဟူဘၣ်စ့ၢ်ကီးန့ၣ်လီၤ. ဒီးတုၤလၢအဝဲလၢတၢ်လီၢ်ခူသူၣ်ပူၤန့ၣ် အဝဲအိၣ်ကစုဒု အိၣ်ဝဲဒၣ်ဖဲန့ၣ်ဘၣ်န့ၣ် ထဲလီၤကွံာ်ဝဲဒၣ် အဆူၣ်အပှၢ်တဆၢန့ၣ်ခဲလၢာ်ခဲဆ့ ဒီးအိၣ်ဝဲဖဲန့ၣ်တုၤလၢအဆူၣ်အသီဟဲထီၣ်က့ၤ ဒ်သိးလၢအသးစၢ်အခါမး အဝဲသ့ၣ်မူဟးထီၣ်လၢတၢ်ချၢ ဒီးနဆူၣ်အသီကဟဲထီၣ်က့ၤဒ်သိးနသးစၢ်အခါဆူၣ် တမ့ၢ်တၢ်ဆၢကတီၢ်လၢအမီၢ်ကိၢ်ဘၣ်. ကမ့ၢ်တၢ် ကဘၣ်ဟံးန့ၢ်ဝဲတၢ်ဆၢကတီၢ်ဖးယံာ်တခါ ဘၣ်ဆၣ်အဝဲအိၣ်ဝဲကစုဒုတုၤလၢအဆူၣ်ထီၣ်က့ၤလၢလၢပှဲၤပှဲၤန့ၣ်လီၤ. အဝဲန့ၣ်တဲလိပှၤဒ်လဲၣ်ဆို ဖဲပအိၣ်ဒီးတၢ်သူၣ်လီၤဘှံးသးလီၤဘှါလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိ, ဖဲတၢ်မိၣ်ပာ်တ့ၢ်ကွံာ်ပသး, တၢ်မိၣ်ဟ့ၣ်ကွံာ်ပသးအစုလၢပတၢ်အိၣ်မူပူၤအခါန့ၣ် အလီၢ်အိၣ်ဝဲဒၣ်လၢ ပကဘၣ်လဲၤနုာ်ဆူပဒၢးပူၤ လၢတၢ်ခူသူၣ်, ဒီး ကစုဒုဃ့တၢ်လၢကစၢ်ယွၤအအိၣ်, ပာ်လီၤပတၢ်ဝံတၢ်ယိးသ့ၣ်တဖၣ်လၢအခီၣ်ထံးခဲလၢာ်ခဲဆ့, ဒီးဃ့တၢ်လၢအအိၣ်ဒ်သိး ပကွၢ်ဆၢၣ်မဲာ် တၢ်ကီတၢ်ခဲ တၢ်သူၣ်လီၤဘှံးသးလီၤဘှါသ့ၣ်တဖၣ်အံၤကန့ၢ်ကသ့အဂီၢ်န့ၣ်လီၤ. ဒီးပကန့ၢ်ဘၣ်တၢ်ဂံၢ်တၢ်ဘါလၢပကကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤအဂီၢ်န့ၣ်, ဘၣ်သ့ၣ်သ့ၣ်ကလိၣ်ဝဲတၢ်ဆၢကတီၢ်တခါန့ၣ်လီၤ. ဘၣ်ဆၣ်တၢ်လီၤတံၢ်တၢ်အထံဆးန့ၣ် ဆၢကတီၢ်ကအိၣ်ဝဲတခါလၢကစၢ်ယွၤန့ၣ် ကဟ့ၣ်ပှၤတၢ်ဂံၢ်တၢ်ဘါလၢပှဲၤဒ်သိးပကကွၢ်ဆၢၣ်မဲာ် ဒီးသဂၢၢ် ပတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဃိသတးဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပအိၣ်ဒီးတၢ်အိၣ်ဖှိၣ်အတၢ်မၤလိာ်အဘီတဆံအကျါလၢ သၢဘီတဘီန့ၣ် တဲဘၣ်စ့ၢ်ကီးပှၤလီၤ. ပဘၣ်လဲၤနုာ်လၢဒၢးခူသူၣ်အပူၤ, ဒီးထုကဖၣ်တၢ်လၢပပၢ်လၢအအိၣ်လၢတၢ်ခူသူၣ်, အဝဲကဟ့ၣ်ပှၤတၢ်ဆိၣ်ဂ့ၤန့ၣ် အဝဲ မ့ၢ်စ့ၢ်ကီးတၢ်တခါန့ၣ်လီၤ. ဖဲမးသဲအဆၢဒိၣ် 6 အဆၢဖိ 6 စ့ၢ်ကီးစံးဘၣ်ပှၤန့ၣ် ပသ့ၣ်ညါန့ၣ်လီၤ. ဖဲယၡါယၤအဆၢဒိၣ် 40 အဆၢဖိ 90 န့ၣ်တဲဝဲဒ်လဲၣ်, ပှၤလၢအလီၤဘှါန့ၣ် ယွၤမ့ၢ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. တၢ်ကတိၤလၢအမ့ၢ် fear, F E A R, fear, အဝဲန့ၣ် ပမ့ၢ်ထုးထီၣ်ခီပညီ တၢ်ပျံၤ, တၢ်ပျံၤန့ၣ်, ဘၣ်ဆၣ်သနာ်က့ ပှၤကွဲးတၢ်တဂၤတဲဝဲဒၣ် fear န့ၣ် ပဟံးန့ၢ်အခီပညီသ့ခံမျိုး, တမျိုးန့ၣ် forget everything and run, ခီပညီ ပာ်တ့ၢ်ကွံာ်တၢ်တဆၢန့ၣ်ခဲလၢာ် ဒီးထွါထီၣ်ဃ့ၢ်, ခီပညီပဘၣ်ဟ့ၣ်အရှု ဒ်န့ၣ်စ့ၢ်မ့ၢ်, ဘၣ်ဆၣ်အန့ၣ်တခါန့ၣ်တဲဝဲဒၣ် face everything and rise, ကွၢ်ဆၢၣ်မဲာ်တၢ်ခဲလၢာ်ဝံၤမး ဂဲၤဆၢထၢၣ်. ဒီပုၢ်ဝဲၢ်သးဘိသ့ၣ်ဧၢ, လၢပတၢ်အိၣ်မူအပူၤ ပကဟံးန့ၢ်ဖဲလဲၣ်တခါလဲၣ်. မ့ၢ်ပကဟံးလၢ forget everything and run ဧါ, မ့တမ့ၢ် ပကဟံးန့ၢ်လၢ face everything and rise လဲၣ်န့ၣ် မ့ၢ်ပဝဲဒၣ်တဂၤစုာ်စုာ်လၢ ပကဘၣ်သမံသမိးလီၤက့ၤပသးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်လၢတၢ်လီၢ်ဖဲအံၤ လၢလီၤဘူးလီၤယံၤ လၢ live stream အဖီခိၣ်မ့ၢ်ဂ့ၤ လၢ Zoom ပူၤခိၣ်မ့ၢ်ဂ့ၤ, ပကကွၢ်န့ၢ်လိတၢ်အဒိလၢ လံာ်ကြီကြာ်တကလုာ်လၢယတဲဖျါတဟါညါအံၤ, ဒီးပကဟံးန့ၢ်တၢ်ဂံၢ်တၢ်ဘါ ပကပာ်ဂံၢ်ပာ်ဘါလၢကစၢ်ယွၤအအိၣ်ဒီး အဝဲကဟ့ၣ်ပှၤတၢ်ဂံၢ်ဆူၣ်ဘါဆူၣ် ဒ်သိးလံာ်ကြီကြာ်အသိး, ဒီးပကသးခုစံးဘျုးစံးဖှိၣ်စံးထီၣ်ပတြၢၤအီၤထီဘိန့ၣ် မ့ၢ်တၢ်တခါလၢ ယဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်ပသးလၢ ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤ ဒီပုၢ်ဝဲၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုး.